ဖိလံၤသ့ၣ်ဧၢ, ဝံသးစူၤဒိကနၣ်ဘၣ်ကဒီးတၢ်ဃဲၤဖိတယုၢ်အံၤတက့ၢ်. ယကဃဲၤန့ၢ်သုလၢဝ့ၢ်ကံၢ်မဲ ဒီးဝ့ၢ်ဘီကီၢ်အဂ့ၢ်ဖုၣ်ကိာ်ဖိလီၤ. မ့ၢ်စ့ၢ်ကီးတၢ်ဃဲၤမုၢ်နၤတခါ, ဒီးတၢ်လီၢ်တနီၤန့ၣ် မ့ၢ်အမ့ၢ်အတီစ့ၢ်ကီးလီၤ. ဝံသးစူၤဒိကနၣ်ဘၣ်အီၤကိးဂၤဒဲး, တၢ်စံးဝဲဒၣ်တဘျီလၢကီၢ်ကၠီၣ်တဲၣ်အပူၤ, မူစံာ်ခံကစၢၢ်ကျါ ဆဲးခိၣ်မုၢ်အိၣ်ဝဲတဂၤလီၤ. ဘၣ်တၢ်လုၢ်ဒိၣ်ထီၣ်လၢအမုၢ်ဂၤဖးတံၢ်လီၤ. ဒီးပှၤသဝီဖိသ့ၣ်တဖၣ် လုၢ်အီၣ်အသးသမူလၢတၢ်သူၣ်တၢ်ဖျး, တၢ်သူၣ်ဘုသူၣ်ဟု, တၢ်သူၣ်ဘုခ့သးလီၤ. ပှၤလၢအမိၢ်တအိၣ်အပၢ်တအိၣ်တဖၣ် တၢ်ကိးအီၤလၢဆဲးခိၣ်လီၤ. ပှၤဒ်သိးအံၤတဖၣ် တပူၤဖျဲးဘၣ်ဒီးတၢ်ဒုၣ်ဒွဲၣ်စံးအၢ, တၢ်ကွၢ်ဆံးကွၢ်တလီၤနီတဂၤဘၣ်. ဒီးဖဲနံၣ်ထီၣ်ဘး အဖးတံၢ်တ့ထီၣ်န့ၢ်အီၤလၢတဲဖိတဖျၢၣ်, ဒ်သိးအကအိၣ်လီၤဆီ, ဒီးကဖံးအီၣ်မၤအီၣ်ဝဲဒၣ်အတၢ်, ဒ်ပှၤဂုၤပှၤဂၤဖံးမၤအသိး, အဝဲန့ၣ်ကဘၣ်ဖံးအီၣ်မၤအီၣ်ဒၣ်ဝဲအတၢ်လီၤ. ဒီးဆၢကတီၢ်ဘၣ်လၢပှၤသူၣ်ဘုသူၣ်ဟုသူၣ်ဘုခ့သးအဆၢကတီၢ်, အဝဲသူၣ်စ့ၢ်ကီးဝဲဒၣ်အဘုခ့တလီၢ်ဖိန့ၣ်လီၤ. ဒီးတုၤမ့ၢ်အဘုခ့ ဟဲမဲထီၣ်ဒီးဟဲဒိၣ်ထီၣ်ဟဲသၣ်ထီၣ်လံဒီး, ဘၣ်တနၤန့ၣ် ကဆီမံၤဟဲအီၣ်ကွံာ်အဘုခ့ဆီဖဲကလ့ၢ်လီၤ. ဒီးကဆီမံၤလၢအဟဲအီၣ်ဘုခ့တဒုအံၤန့ၣ် မ့ၢ်ဝဲကဆီစီၤပၤတဒုလီၤ. ဒီးမုၢ်ဆ့ၣ်ထီၣ်အဝဲလဲၤကွၢ်အဘုခ့, ဒီးထံၣ်ဘၣ်ဝဲလၢအဘုခ့သၣ်တအိၣ်လၢၤဘၣ်. ကဆီမံၤဟဲအီၣ်လၢအဘုခ့ခဲလၢာ်ခဲဆ့အဃိ, လၢတၢ်သးဒိၣ်သးဖျိးအပူၤ, အဝဲဟီၣ်ထီၣ်ဝဲဒၣ်ကဆီခီၣ်လီၢ်ဒီးလူၤပိာ်ဝဲဒၣ်ကဆီခံန့ၣ်လီၤ. ဒီးဖဲအလဲၤလူၤပိာ်ကဆီခံတုၤလၢမုၢ်ထူၣ်မုၢ်ဃ့ၢ်လီၤလံအဆၢကတီၢ်, အဝဲတချုးန့ၢ်ကဆီအခံနီတဒုဘၣ်, တထံၣ်ဘၣ်ကဆီနီတဒုဘၣ်. ဒီးတၢ်ဘှံးအသးဒီးတၢ်သူအသးလၢထံစ့ၢ်ကီးလီၤ. ဘၣ်ဆၣ်ဒီးတၢ်လီၢ်ဖဲန့ၣ် ထံတအိၣ်ဘၣ်. ဃုကွၢ်ထံလၢအကအိၣ်အဂီၢ်သနာ်က့ဒီး, တထံၣ်န့ၢ်ထံနီတပူၤဘၣ်. ထံၣ်န့ၢ်ဒၣ်ထဲကဆီဆံးဆါလီၤတတီၤ, ဒီးအိၣ်ဝဲဒၣ်ကဆီအဆံးန့ၣ်လီၤ. ဒီးပမ့ၢ်တဲတၢ်ကတိၤလၢအဖုၣ်န့ၣ်, တယံာ်ဘၣ်ဒီးအဝဲဒၣ်, အဝဲဒၢထီၣ်ဝဲဒၣ်, ဒီးတုၤမ့ၢ်သဝီဖိသ့ၣ်တဖၣ် ထံၣ်ဘၣ်သ့ၣ်ညါဘၣ်ဝဲလၢပှၤတဂၤန့ၣ်ဒၢထီၣ်ဝဲဒီး, ဘၣ်တၢ်ဒုၣ်ဒွဲၣ်စံးအၢအီၤ, ဘၣ်တၢ်ကွၢ်ဆံးကွၢ်တလီၤအီၤနးန့ၢ်အလီၢ်န့ၣ်လီၤ. တဘျီအံၤ, ဆဲးခိၣ်မုၣ်တဂၤ, တၢ်မိၣ်သံအသးအီၤသံတန့ၢ်, တၢ်မိၣ်အိၣ်မူအသးအီၤအိၣ်မူတကဲလၢၤဘၣ်. ဘၣ်တိၢ်ဝဲဒၣ်ပှၤတၢ်စံးတၢ်ကတိၤ, ဘၣ်တိၢ်ဝဲဒၣ်တၢ်နးတၢ်ဖှီၣ်တၢ်ဒုၣ်ဒွဲၣ်စံးအၢနးမးလီၤ. ဒီးတုၤတၢ်ဆၢကတီၢ်ဘၣ်ဒီး, အဝဲအိၣ်ဖျဲၣ်ထီၣ်န့ၢ်ဝဲဒၣ်အဖိမုၣ်လီၤအဲၣ်လီၤကွံတဂၤစ့ၢ်ကီးလီၤ. ဒီးအဖိမုၣ်တဂၤအံၤန့ၣ် ယုာ်န့ၢ်အဖိမုၣ်အမံၤလၢ နီၢ်စၤရ့းဖိလီၤ. ဖိမုၣ်ဖိတဂၤအံၤဒိၣ်ထီၣ်တစဲးဘၣ်တစဲး, တုၤလၢအဃ့ၢ်သ့ဟးသ့, ဒီးလိာ်ကွဲသ့ဒီးအသကိးလံန့ၣ်လီၤ. ဒီးဖဲအလိာ်ကွဲဒီးအသကိးဖိသ့ၣ်တဖၣ်, ဒီးနၢ်ဟူဘၣ်ဝဲဒၣ်အသကိးသ့ၣ်တဖၣ်, ကိးမိၢ်ကိးပၢ်, ဒီးအဝဲဆိကမိၣ်ထီၣ်ဝဲ, ယသကိးသ့ၣ်တဖၣ်အမိၢ်အပၢ်အိၣ်, ယဲယမိၢ်အိၣ်ယပၢ်တအိၣ်ဘၣ်, ဘၣ်မနုၤလဲၣ်. ဒီးတုၤမုၢ်ဟါလီၤဒီး, အဝဲက့ၤတုၤဝဲဒၣ်ဆူအဟံၣ်, ဒီးက့ၤသံကွၢ်အမိၢ်, မိၢ်ဧၢ, ယပၢ်အိၣ်ဖဲလဲၣ်. အမိၢ်တဲအီၤ, ဖိမုၣ်ဧၢ, ဘူၣ်တဂ့ၤတီၢ်တဘၣ်, ယကတဲဘၣ်နၤလၢနပၢ်အိၣ်ဖဲလဲၣ်န့ၣ်, လၢနမ့ၢ်မုၢ်ကနီၤမး, ယကတဲဘၣ်နၤလီၤ. အခဲအံၤ, တဲနၤတသ့ဒံးဘၣ်. ဒီးတုၤအမုၢ်ကနီၤထီၣ်လံဒီး အမိၢ်တဲဘၣ်အီၤလၢတၢ်မၤအသး တမံၤဘၣ်တမံၤ တခါဘၣ်တခါဝံၤဒီး တဲဘၣ်အီၤလၢနပၢ်န့ၣ် တမ့ၢ်ပှၤကူပှၤကညီဘၣ်, နပၢ်န့ၣ်မ့ၢ်ဒၣ်ကဆီလီၤ. တုၤန့ၣ်တဘျီ အဝဲနၢ်ဟူမးတဘျီဃီဒီး အဝဲဃ့အမိၢ် လၢကဟ့ၣ်အီၤတၢ်ပျဲ လၢကလဲၤဆူအပၢ်အအိၣ်လီၤ. ဒီးတချုးလၢအလဲၤဒံးဘၣ်ဆူအပၢ်အအိၣ်ဒီး အမိၢ်တဲန့ၢ်အီၤဒ်အံၤ, အမိၢ်တဲန့ၢ်အီၤလၢကလဲၤတၢ်လီၢ် လီၤတံၢ်လီၤဆဲး, ဒီးတဲဘၣ်ဖိမုၣ်ဒ်အံၤ, နမ့ၢ်လဲၤတုၤလၢတၢ်လူၤနွံလူၤ, တၢ်ပၢၤနွံဘ့ၣ်, ဒီးထံကျိနွံကျိန့ၣ် မ့ၢ်ဝဲဒၣ်နပၢ်အလီၢ်လီၤ. ဒီးနကထံၣ်ဘၣ်စ့ၢ်ကီးချၢၣ်ဖးဒိၣ်တထူၣ်, မ့ၢ်နပၢ်အလီၢ်မ့ၢ်လီၤ. ဒီးနတဘၣ်အိၣ်လၢဟီၣ်ခိၣ်အလိၤတဂ့ၤ, နဘၣ်ထီၣ်အိၣ်လၢချၢၣ်ဒ့အလိၤ ချၢၣ်ဒ့အကျါ, ဒီးကွၢ်ဖဲမုၢ်ဃ့ၢ်လီၤ မုၢ်ဟါလီၤန့ၣ်, နကထံၣ်ဘၣ်ကဆီသ့ၣ်တဖၣ်ဟဲက့ၤဝဲဒၣ်အါအါဂီၢ်ဂီၢ်, ဘၣ်ဆၣ်တမ့ၢ်နပၢ်ဒံးဘၣ်. ကွၢ်လၢအဟဲက့ၤလၢခံကတၢၢ်တဒုန့ၣ်, မ့ၢ်ဒၣ်နပၢ်လီၤ. တဘျီညါအံၤအဖိမုၣ်လဲၤဝဲလီၤ. ဒီးထံၣ်ဘၣ်တၢ်လီၢ်ဒ်အမိၢ်တဲဘၣ်အီၤအသိး, အဝဲလဲၤထီၣ်လၢချၢၣ်ဒ့ကျါ, လဲၤအိၣ်ဝဲဒၣ်လၢချၢၣ်ဒ့အကျါ, ဒီးကွၢ်လီၤတၢ်ဆူတၢ်ဖီလာ်, ဒီးဘၣ်ဖဲမုၢ်ဃ့ၢ်လီၤ မုၢ်ဟါလီၤအဆၢကတီၢ်ဒီး, ကဆီသ့ၣ်တဖၣ် ဟဲက့ၤဝဲဒၣ်အါအါဂီၢ်ဂီၢ်, သ့ၣ်ပိာ်ဝၣ်ပိာ်တထူၣ်တထီ ဘၣ်ဆၣ်တဟဲဘူးဒံးလၢချၢၣ်အခီၣ်ထံး, ချၢၣ်အထူၣ်အခီၣ်ထံးဒံးဘၣ်. မ့ၢ်လၢအစီၤပၤအလီၢ်အဃိလီၤ. ဒီးတတီၤဒိၣ်ဒိၣ်, တၢ်ဟဲက့ၤလၢခံကတၢၢ်တဒု ဒိၣ်ဒိၣ်ထီထီ လီၤပျံၤလီၤဖုး, ဒီးအမဲဒိၣ်ဒိၣ်ထီထီ, ဟဲက့ၤတုၤလၢချၢၣ်ခီၣ်ထံးတဘျီဃီ, နၢကွၢ်တၢ်ယၢ်ခီယၢ်ခီ, ဒီးထံၣ်ဘၣ်ဝဲဒၣ် ပိာ်မုၣ်ဖိသၣ်လၢချၢၣ်ဒ့အလိၤ, ဒီးသံကွၢ်ဝဲဒၣ်ပိာ်မုၣ်ဖိသၣ်, နဟဲတုၤတၢ်လီၢ်အံၤဒ်လဲၣ်. ဒီးနဟဲမၤတၢ်မနုၤလဲၣ်. ဒီးဖိသၣ်မုၣ်တဲအီၤ, လၢယဟဲဃုနၤလီၤ, နမ့ၢ်ဒၣ်ယပၢ်လီၤ. သ့ၣ်နီၣ်လၢနဟဲအီၣ်လၢယမိၢ်အဘုခံတက့ၢ်. လၢတၢ်သးထီၣ်အပူၤ ကဆီတဲအီၤ, နမ့မ့ၢ်ယဖိမုၣ်ဒီး စံၣ်လီၤလၢယမဲာ်အလိၤတက့ၢ်. နဆၢထၢၣ်မ့ၢ်ကျၢၤန့ၣ်, နကမ့ၢ်ယဖိမုၣ်လီၤ. နဆၢထၢၣ်မ့ၢ်တကျၢၤဘၣ်ဒီး, ယကအီၣ်နၤလီၤ, ယကမၤသံကွံာ်နၤလီၤ. ဒီးဖိသၣ်မုၣ်ဖိတဂၤအံၤ တပျံၤတၢ်ဘၣ်, ဒီးတဘၣ်ယိၣ်တၢ်နီတမံၤစ့ၢ်ကီးဘၣ်. တဘျီဃီ အဝဲစံၣ်လီၤတဘျီဃီလၢ အပၢ်အမဲာ်အလိၤလီၤ, လၢကဆီစီၤပၤအမဲာ်အလိၤလီၤ. ဒီးဖဲန့ၣ်တဘျီဃီန့ၣ် ကဆီစီၤပၤတဒုန့ၣ် တရူးဝဲဒၣ်ခိၣ်သးန့ၣ်, တရူးဝဲဒၣ်ခိၣ်သးန့ၣ် အါယၢ်ပါယၢ်, ဘၣ်ဆၣ်ဒီး ဖိသၣ်မုၣ်ဖိအံၤ တလီၤတဲာ်ဘၣ်. တုၤလၢကဆီအမဲာ်ထံလီၤထီၣ်ဘးမး, ကဆီန့ၣ်, ကဆီစီၤပၤတဒုန့ၣ် တဲဝဲဒၣ်, နမ့ၢ်ဒၣ်ယဖိမုၣ်နီၢ်နီၢ်လီၤ. ဒီးအပၢ်တဲအီၤ, ကဆီစီၤပၤတဲအီၤ, သးမ့ၢ်ဆၣ်ဖိကီၢ်ဖိအဃိ, က့ၤအိၣ်သကိးနၤတသ့မး. ဒီးတဲဝဲဝံၤဒီး ဘူးကးလီၤကွံာ်ဝဲအမဲာ်တခီ, ဒီးဟ့ၣ်လီၤလၢအဖိမုၣ်, ဒီးမၢလီၤဖိမုၣ်ဒ်အံၤ, က့ၤစိာ်ပာ်အီၤလၢနလီၢ်မံၤတက့ၢ်. တဘျီဃီအဖိမုၣ်ယိးထီၣ်အပၢ်မဲာ်, ဒီးက့ၤဝဲလီၤ. ဒီးက့ၤတုၤလၢတၢ်လူၤသၢလူၤ, တၢ်ပၢၤသၢပၢၤ, တၢ်ပၢၤသၢဘ့ၣ်, ဒီးထံကျိသၢကျိ, ဒီးယိးအပၢ်အမဲာ်တကဲလၢၤဘၣ်, ဒီးပာ်လီၤအီၤလၢတၢ်ပၢၤအခၢၣ်သးလၢသ့ၣ်ဖးဒိၣ်တထူၣ်န့ၣ်အခီၣ်ထံး, ဒီးထုးတဲာ်အဆ့နွံ, ဒီးကံၢ်ဝဲအပၢ်မဲာ်ဒီး ထုကဖၣ်ဝဲဒ်အံၤ, မူခိၣ်ကစၢ်, ဟီၣ်ခိၣ်ကစၢ်, တၢ်ထံတၢ်တီကစၢ်, မ်နကဒိကနၣ်ယတၢ်ထုကဖၣ်န့ၣ်တက့ၢ်. တၢ်လီၢ်လၢယပာ်ဘိကၣ်အမဲာ်ဒီး တၢ်လီၢ်လၢယကံၢ်န့ၢ်ယပၢ်အမဲာ်အံၤန့ၣ်, မ်အကဲထီၣ်လၢဝ့ၢ်အမ့ၢ်ဃူသးဖျါ, ဒီးမ်အကမ့ၢ်တၢ်စံၣ်စိၤတဲစိၤလၢအမုာ်တယုၢ်တက့ၢ်. ဒီးတယံာ်ဘၣ်ဒီး ယိၤဒိၣ်အစီၤပၤ, ဒီးပဒိၣ်ပပှၢ်သုးမုၢ်သံၣ်ဘိဟဲတုၤတၢ်လီၢ်ဖဲန့ၣ်ဒီး တ့ထီၣ်အခုအဝ့ၢ်ကျဲမုၢ်ကျဲဘိတဖၣ်လီၤ. ဒီးဖဲအတ့ထီၣ်ဝ့ၢ်အကတၢၢ်တနံၤန့ၣ်, ယိၤဒိၣ်အစီၤပၤ မံမီၢ်လၢတၢ်ဟဲတဲအီၤဒ်အံၤ, တၢ်လီၢ်အံၤန့ၣ် တမ့ၢ်တၢ်လီၢ်လၢအသဘျ့ဘၣ်. မ့ၢ်ပှၤလၢအမိၢ်တအိၣ်အပၢ်တအိၣ်ဘၣ်အတၢ်လီၢ်အဃိ, နတ့ထီၣ်ခုဝ့ၢ်သ့ဘၣ်ဆၣ် ဝ့ၢ်အမံၤန့ၣ် နဘၣ်မၢအကိးန့ၢ်နၤ, မ့တမ့ၢ်ဘၣ်ဒီး နခုနဝ့ၢ်ကလီၤပှီၢ်, နဘီနမုၢ်ကဟးဂီၤ, နဒုၣ်နဒါကအိၣ်ထီၣ်လီၤ. ဒီးဖဲအတ့ထီၣ်ဝ့ၢ်အံၤဝံၤဝဲဒီး, အဝဲသးကယုၢ်န့ၢ်ဝ့ၢ်အမံၤအခါ, အစီၤပၤစံၣ်တဲၤတဲလီၤအတၢ်မံမီၢ်လၢအပဒိၣ်ပပှၢ်, ဒီးအသုးမုၢ်သံၣ်ဘိ, ဒီးအခ့အပှၤအမဲာ်ညါလီၤ. ဒီးတၢ်န့ၣ်အပဒိၣ်ပပှၢ်ဘိးဘၣ်ရၤလီၤဝဲလၢ ကယဲၢ်ပှၤအိၣ်ဝဲလၢ ခူခိၣ်ဒူသဝီတဖၣ် ကဟဲယုာ်န့ၢ်ဝ့ၢ်အမံၤဒီး, ပှၤလၢအယုာ်ဝ့ၢ်အမံၤ မ့ၢ်ဘၣ်တဂၤဂၤဒီး, မ့မ့ၢ်အပိာ်ခွါဒီး သးကဒုးကဲထီၣ်လၢ စီၤပၤဖီလာ်ခံဂၤတဂၤ, ဒီးမ့မ့ၢ်လၢအပိာ်မုၣ်န့ၣ် သးကဒုးကဲအီၤလၢနီၢ်ပၤမုၣ်ဖိလီၤ. အန့ၣ်တဘျီ, ပှၤဟဲကိးဒူကိးသဝီ လၢကယုာ်န့ၢ်စီၤပၤအဝ့ၢ်အမံၤန့ၣ်လီၤ. မ့မ့ၢ် နီၢ်စၤရ့တခီ ကွၢ်က့ၤဒၣ်အမိၢ်သးပှၢ်လၢအဒဲကးပြဲဖိအပူၤလီၤ. ပှၤဟဲခဲလၢာ် ယုာ်န့ၢ်ဝဲဝ့ၢ်အမံၤအံၤတဘၣ်နီတဂၤဘၣ်. အဃိဒီးစီၤပၤသံကွၢ်လီၤတၢ်လၢပှၤအိၣ်လီၤတဲာ်တဂၤဂၤဒံးဧါ. ဒီးပှၤတဲဘၣ်စီၤပၤလၢပှၤအိၣ်တ့ၢ်ဒံးတဂၤလီၤ. ဒီးဖဲန့ၣ်စီၤပၤမၢလီၤတၢ်, ဒီးမၢပှၤလဲၤကိးန့ၢ် ဖိသၣ်မုၣ်နီၢ်စၤရ့းဖိ, ဒီးနီၢ်စၤရ့းဖိဟဲဆူစီၤပၤအအိၣ်, ဒီးတီၤလီၤကနွံကျိာ်လၢစီၤပၤအမဲာ်ညါ ဒီးတဲဝဲဒ်အံၤ, တၢ်ဒိၣ်ကစၢ်စီၤပၤဧၢ, မ်နမူလီၤထူလီၤယိာ်တက့ၢ်. ယမ့ၢ်ပှၤဆဲခိၣ်ဖိတဂၤ, ယဟးလၢနမဲာ်ညါ ယတကြၢးတဘၣ်ဘၣ်. ဘၣ်ဆၣ်လၢစီၤပၤအကလုၢ်အဃိ ယဟဲယဲလီၤ. မ့ၢ်နအဲၣ်ဒိးသံကွၢ်နကုၢ်ပိာ်မုၣ်တၢ်ဂ့ၢ်တမံၤမံၤဧါ. ဒီးစီၤပၤစံးဆၢအီၤ, ယဟ့ၣ်လီၤယကလုၢ် လၢပှၤကဟဲယုာ်န့ၢ်ယဝ့ၢ်အမံၤအံၤလီၤ. ဘၣ်ဆၣ်ဒီးယုာ်ဝဲတဘၣ်နီတဂၤဘၣ်. ပှၤအိၣ်တ့ၢ်က့ၤဒၣ်ထဲနၤတဂၤဧိၤလီၤ. ဒီးနီၢ်စၤရ့းဖိ တဲထီၣ်ဝဲ, တၢ်ဘျုးဒိၣ်မးလီၤ ကစၢ်စီၤပၤဧၢ, ယကယုာ်န့ၢ်ဝ့ၢ်အမံၤ, မ်နကဒိကနၣ်ဘၣ်တက့ၢ်. တၢ်လီၢ်လၢကစၢ်စီၤပၤတ့ထီၣ်ဝ့ၢ်အံၤ, မ့ၢ်ဒၣ်ယပၢ်ဘိကၣ်အမဲအလီၢ်အဃိ, ကြၢးလၢတၢ်ကိးဝ့ၢ်အမံၤလၢ ဘီကီၣ်လီၤ. မ့မ့ၢ်ဝ့ၢ်လၢစီၤပၤဒီးပဒိၣ်အိၣ်တၢ်လီၢ်န့ၣ်, မ့ၢ်ဒၣ်ယကံၢ်န့ၢ်ယပၢ်အမဲ လၢသ့ၣ်ဖးဒိၣ်အခီၣ်ထံးအဃိ, ယကယုာ်အမံၤလၢ ကံၢ်မဲန့ၣ်လီၤ. နမ့ၢ်တနာ်ဘၣ်ဒီး, လဲၤလၢသ့ၣ်ဖးဒိၣ်အခီၣ်ထံး, ဒီးခူၣ်ထီၣ်ယပၢ်အမဲာ်တက့ၢ်. တုၤနုၤတစု စီၤပၤမၢလီၤအခ့အပှၤ, ဒီးထံၣ်န့ၢ်ဝဲဒၣ်ကဆီမဲဖးဒိၣ်တဘိလီၤ. တၢ်န့ၣ်မ့ၢ်တၢ်မ့ၢ်တၢ်တီ, ဒီးတၢ်ပာ်ဂၢၢ်ပာ်ကျၢၤ မံၤဘီကီၣ်ကံၢ်မဲန့ၣ်, လၢမူဖးဒိၣ်တမူအံၤ, ဒီးစီၤပၤတူၢ်လိာ်တၢ်အီၣ်တၢ်အီ လၢပှၤခဲလၢာ်အဂီၢ်လီၤ. ဒီးတဘျီအံၤ နီၢ်စရံဖိ ကဲထီၣ်ဘၣ်နီၢ်ပၤမုၣ်ဖိ, ဒီးကိးက့ၤအမိၢ်သးပှၢ်လၢစီၤပၤအနီၢ်ခိန့ၣ်လီၤ. တၢ်ဘျုးဒိၣ်မးလီၤ.